မတၤလဲၣ်, က့ၤခးဆၢကတီၢ်ခဲအံၤ သုနၢ်ဟူဘၣ်, သရၣ် ထံကီၢ်ခဲအံၤမး လၢသူၣ်ပိာ်သးဝးဒီးဆှၢ missionary ဒီးပာ်ဖျါသးလၢအနီၣ်ဂံၢ်ဒီးအါကတၢၢ်လီၤ. ယၤဒီးယမ့ၢ်ပှၤဆှၢ missionary နီၣ်ဂံၢ်အါကတၢၢ်လီၤလၢဟီၣ်ခိၣ်ချၢခဲအံၤ. ပှၤကညီ, ပှၤကညီဖိနာ်က့တစှၤဘၣ် တမ့ၢ်ဧါ. ပှၤတနီၤတဲ Korea, ပှၤတနီၤတဲ America. ဘၣ်ဆၣ်ဒီးပကွၢ်ကဒါက့ၤန့ၣ် လၢတဂၤလၢတၢ်မၤနီၣ်မၤဃါအပူၤန့ၣ် ပထံၣ်နီၣ်လၢ ကီၢ်လၢအဆှၢ missionary အါကတၢၢ် လၢဘၣ်ဂ့ၢ်ဘၣ်ကျိၤနီၣ် တၢ်လၢယအဲၣ်ဒိးတဲ တဲဘၣ်ဂ့ၢ်ဘၣ်ကျိၤဒီးပာ်လီၤဃာ်ဝဲလီၤတံၢ်လီၤဆဲးန့ၣ် ပှၤလၢထံကီၢ်လၢအဆှၢ missionary အါကတၢၢ်န့ၣ် ကီၢ်အမဲရကၤ Korea အတၢ်န့ၣ်အါက့ၤ, တဘၣ်ဂ့ၢ်ဘၣ်ကျိၤဘၣ်တဲ, တဂၤလၢအတၢ် တဂၤလၢအတၢ်သ့ၣ်ညါလၢၤဘၣ်, လဲၤတနီၤန့ၣ်လဲၤဘၣ်, လဲၤတုၤလဲၤတုၤလၢတၢ်မဲာ်ညါဘၣ်န့ၣ် အ့ၣ်လိာ်သးကယၤ, ဒ်သိးပယိၤကီၢ်န့ၣ် missionary လၢ Korea ဟဲအအိၣ်ဝဲဒၣ်ဖု 20, ကီၢ် Korea တဒူၣ် ကီၢ်တဘ့ၣ်လီၤ အိၣ်ဝဲဒၣ်အဖု 20 လၢလဲၤမၤတၢ်လၢပကီၢ်ကၠီၣ်တဲၣ်ပူၤ ဒီးပဃုသ့ၣ်ညါန့ၣ်, အဖု 20 န့ၣ် မ့ၢ်ထံၣ်လိာ်သးလၢတၢ်မဲာ်ညါန့ၣ် အ့ၣ်လိာ်ဒၣ်အသးလီၤ ပှၤ Korea န့ၣ်, တနၢ်ပၢၢ်လိာ်သး, အဃိဒီး အဝဲန့ၣ်ကဲထီၣ်တၢ်ကီတၢ်ခဲ ဘၣ်ဆၣ်ဒီးတၢ်လၢပနၢ်ပၢၢ်သ့န့ၣ် တၢ်သးအိၣ်မၤသကိးတၢ် အဝဲပပှၤကညီဖိနာ်က့ဒီး ပတၢ်ကရၢကရိဖိဘၣ်ဆိကမိၣ်စ့ၢ်ကီး ဆူညါတခါန့ၣ် အိၣ်န့ၣ် ပတဲလၢခီပညီ ဟ့ၣ်လိာ်သးတၢ်ခွဲးတၢ်ယာ်, ဆူညါတခါန့ၣ် ယူးယီၣ်ပာ်ကဲလိာ်, တူၢ်လိာ်မၤသကိး, ဟ့ၣ်လၤဟ့ၣ်ကပီၤလိာ်သး, အကတၢၢ်တခါန့ၣ် တၢ်လဲလိာ်သ့ၣ်ညါ, ဒီးတၢ်လဲၤခီ တၢ်ခီပညီ အတၢ်ကတိၤအဝဲန့ၣ် ခီပညီတၢ်မၤသကိးတၢ်ဒ် teamwork တခါအဃိန့ၣ် တၢ်ကတိၤအဖျၢၣ်သ့ၣ်တဖၣ် ပထုးထီၣ်က့ၤအခီပညီလၢ ပပှၤကညီကျိာ်မ့ၢ်ဒၣ်အဝဲန့ၣ်လီၤ. ခီပညီန့ၣ် တၢ်သးတဖျၢၣ်ဃီတၢ်သူၣ်ခဲလီၤ ပကပိာ်ထွဲထီၣ်ခံခိၣ်မးနီၤ. အဃိဒီးတၢ်မၤသကိးတၢ်တဖုဒီး, တၢ်မၤသကိးတၢ်တဖုတကရၢစံးတၢ်န့ၣ် မ့ၢ်တၢ်မနုၤလဲၣ်. လၢပိာ်ထွဲထီၣ်ခံ ဖျၢၣ်ခံတပှဲၤနီၤ. အဝဲန့ၣ်အိၣ်ဖဲလံာ်ပူၤလီၤ. ပမၤသကိးကဲဖိမး ပကဖးအီၤကဲဖိတခါ စံးတၢ်န့ၣ်မ့ၢ်တၢ်မနုၤလဲၣ်. ပသရၣ်ထူဝါ နမၤစၢၤယၤနဖးဘၣ်ကဲဖိ, နမဲာ်ထံကလၤအိၣ် သးကိညါကဲဖိ, ထံကလၤအိၣ်, ထံကလၤအိၣ်လၢတထံၣ်တၢ်လၢၤ. တၢ်မၤသကိးတၢ်တဖုတကရၢစံးတၢ်န့ၣ် မ့ၢ်တၢ်မနုၤလဲၣ်. ပှၤမၤသကိးတၢ်စးထီၣ် တဂၤဆူခံဂၤ, ဒီးအါန့ၢ်ခံဂၤ, လၢကဟဲဒီးပာ်ဖှိၣ်ထီၣ်လိာ်အသး, လၢကမၤသကိးတၢ်အဂီၢ်, လၢတၢ်မၤတခါခါအဖီခိၣ်မ့ၢ်တမ့ၢ်, မ့တမ့ၢ် လၢတၢ်ဂ့ၢ်အါမံၤအဖီခိၣ်, ဒ်သိးတၢ်ကကဲထီၣ်လိၣ်ထီၣ်အဂီၢ်, ပှၤလၢအမၤသကိးတၢ်ကိးဂၤ ကဘၣ်ဟ့ၣ်လီၤတၢ်ဆၢကတီၢ်နၢ်ပၢၢ်လိာ်သး, တၢ်စၢဃာ်လိာ်သး, ဒီးမၤသကိးတၢ်ဒ်သိးကတုၤလၢဖီတၢၣ် လၢတၢ်ကရၢကရိတဖုအဖီခိၣ်န့ၣ်လီၤ. လၢတၢ်ကကဲထီၣ်လိၣ်ထီၣ်အဂီၢ်န့ၣ် ကဘၣ်အိၣ်ဒီးတၢ်ကရၢမၤသကိးတၢ်, ဟ့ၣ်ဂံၢ်ဟ့ၣ်ဘါဆီၣ်ထွဲလိာ်သး, ဒ်သိးတၢ်မၤကကဲထီၣ်အဂီၢ်, ယၤတဂၤ ယမၤအီၤတသ့ဘၣ်. ကဘၣ်အိၣ်ထဲပှၤလၢအဆီၣ်ထွဲမၤသကိးတၢ်မးဒီး တၢ်မၤကဲထီၣ်လိၣ်ထီၣ်သ့ဝဲဒၣ်န့ၣ်လီၤ. ယၤတဂၤဃီ တၢ်မၤခဲလၢာ်ကဲထီၣ်အသးသ့န့ၣ် လ့ၤတက့ၤဆိကမိၣ်အီၤတဂ့ၤန့ၣ်လီၤ. လၢတၢ်မၤခဲလၢာ်ကဲထီၣ်အသးသ့န့ၣ် သ့ၣ်ညါလၢကအိၣ်ဒီးပှၤလၢအဆီၣ်ထွဲပှၤလၢအလီၢ်ခံန့ၣ်လီၤ. ခီပညီတဘျီဘျီလၢပဝဲကျိၣ်ကရၢတခါအဖီခိၣ်န့ၣ် အတၢ်ကီတၢ်ခဲအိၣ်စ့ၢ်ကီး, တဘျီဘျီန့ၣ်လၢယၤအဃိတဂၤန့ၣ် တဘျီဘျီန့ၣ်ကဲထီၣ်တၢ်တနၢ်ပၢၢ်လိာ်သးဒီးကျိၣ်ကရၢသ့ၣ်တဖၣ် အတၢ်လီၤမုၢ်လီၤဖးသ့ၣ်တဖၣ်ကဲထီၣ်သးစ့ၢ်, အဒိဖဲဒၣ်ညီညီလီၤ လၢပဝဲဒၣ်လၢပအိၣ်လၢ KBC USA မ့ၢ်ဂ့ၤ ပအိၣ်လၢ TKBC မ့ၢ်ဂ့ၤ ပတၢ်ကရၢကရိတၢ်ဖံးသကိးမၤသကိး ဒ်ကရၢဒ်ပတၢ်သးခုကစီၣ်အဝဲၤကျိၤတခါအသိးန့ၣ် တမ့ၢ်ယၤတဂၤဘၣ်. တဘျီဘျီန့ၣ်တၢ်ကဲထီၣ်သးစ့ၢ် ဖဲမုၢ်ကီၢ်ပတဲလၢ ပှၤတနီၤတၢ်အိၣ်ဖှိၣ်တဖုယဲ ယဟဲအိၣ်ဆိးလၢပှၤဘၣ်ကနၣ်ယကလုၢ်ဒ်န့ၣ်စ့ၢ်မး, တဘျီန့ၣ်ဒီး ပှၤတဂၤလဲၤခးတၢ်, လဲၤခးတၢ်န့ၣ်လၢပနၢ်မံၤတဒုဒီး, န့ၣ်လၢပနၢ်မံၤတဒုလီၤတဲာ်လၢတရီပူၤန့ၣ်, နၤတဂၤဒီးပနၢ်မံၤတဒုဒုန့ၣ် သုကန့ၢ်ဧါ တမ့ၢ်ဧါ, သုန့ၢ်ဧါကီး သရၣ်ထူ, အဒိန့ၣ်ခးန့ၢ်ပနၢ်မံၤတဒု, ပနၢ်မံၤန့ၣ်တဆံးဘၣ်တမ့ၢ်ဧါ, နခးန့ၢ်တဂၤဒီးကက့ၤထုးအီၤတဂၤန့ၣ် ဆိကမိၣ်ဒ်လဲၣ်, နသးခု နတၢ်တမ့ၢ်ဧါ, နတၢ်, ဟါ, ထုးတန့ၢ်ဘၣ်, ထုးတန့ၢ်ဘၣ်, တဲဝဲဒၣ်သုမ့ၢ်ပှၤတဂၤန့ၣ်ခးန့ၢ်ပနၢ်မံၤဘျီအဝဲ, မၤတဂၤမၤတန့ၢ် တၢ်ဒိၣ်ကဆီ ဒီးအဝဲဘၣ်က့ၤကိးသကိး, က့ၤဟံးဒီးပျံၤဒီးဆှီ, ပှၤလၢခိယၤန့ၣ် အိၣ်ဒီးပျံၤဒီးဆှီမး, ကါမ့ၢ်တအိၣ်ဝဲဒၣ်ပှၤကညီန့ၣ်ဘၣ် ထုးထီၣ်အီၤဒ်သိး ကကူးဘၣ်ကါဘၣ်မး, က့ၤကိးသကိးဒီးဟဲဆံဆဲးဂၤ ဒ်သိးကထုးပနၢ်မံၤတဒု, ဒီးထုးပနၢ်မံၤတဒုဒီး တၢခံသၢဒီးထုးတန့ၢ်ဘၣ်. လၢအကျါတဂၤတဲဝဲဒၣ် အါတခါဒီး ပထုးအီၤတံၤဒုးတဘျီတၢခံသၢတန့ၢ်ဘၣ်, ပဘၣ်တဲပတၢ်မၤကလဲၤဒီး ကၢဒီးပနၢ်မံၤတဒုအကိးဒီးပျံၤဒီး တၢခံသၢပတၢ် ကဝဲဒၣ်ပတၢ်မး, အတၢ်ဟဲကီးတပျၢ်တပျၢ် တၢ်ဟဲဂုၤအသးကဲကဲ, ပှၤခးတဂၤဒီးပတၢ်တဲတၢ်ယတၢ်, ဆိကမိၣ်လၢအသးမး, ဆိကမိၣ်လၢအသး တၢ်ယတၢ် တမ့ၢ်ပတၢ်ဘၣ်တၢ်အံၤ, အဝဲဆိကမိၣ်န့ၣ် လၢခံ တဲလၢအပူၤန့ၣ် အဝဲတဲဝဲဒၣ် တမ့ၢ်ပတၢ်ဘၣ် တၢ်ယတၢ် ပနၢ်မံၤတဒုယခးဒီးယဟဲကိးသု, မ့မ့ၢ်နတၢ်ဒီးပှၤပြၤစုပှၤက့ၤဒီး နဒိးဘၣ်ဒီးဘၣ်ဖဲလဲၣ်လီၤ. အဃိသတးလၢယအဲၣ်ဒိးတဲခီန့ၣ် တၢ်မၤတခါအဖီခိၣ်န့ၣ် တၢ်တခါမ့မ့ၢ်နတၢ်သနာ်က့ဒီး မ့မ့ၢ်ပတၢ်သနာ်က့ဒီး ပပာ်ဖှိၣ်ထီၣ်သးပမၤအါဂၤဒီးကဘၣ်မ့ၢ်ပတၢ်, ကဘၣ်မ့ၢ်ပတၢ်လီၤ. ပကဝီၤမ့ၢ်ဂ့ၤ, ပတၢ်အိၣ်ဖှိၣ်မ့ၢ်ဂ့ၤ, လၢတၢ်ဖံးသကိးမၤသကိးတၢ်ကျိၤကရၢတဖုမ့ၢ်ဂ့ၤ, လၢတၢ်ဖံးသကိးမၤသကိးအဖီခိၣ်န့ၣ် မ့ၢ်ဒၣ်ပတၢ်လီၤ. ပဘၣ်မၤသကိးလီၤ. မ့ၢ်ဒ်ပကိးတဲန့ၣ် တၢ်ထံၣ်တဂၤတမံၤဘၣ်ဆၣ်ဒီး မ့မ့ၢ်ပတၢ်ဒီး ပထံၣ်အါမံၤသနာ်က့န့ၣ် ပတၢ်ဒီးပတၢ်လီၤ. ကကဲထီၣ်အသးလီၤ. ဒီးတၢ်ကဘၣ်ကဲထီၣ်အသးလီၤ. အဝဲန့ၣ်လီၤ. ဒီးပထံၣ်လၢတၢ်လီၤမုၢ်လီၤဖးအါမးလၢတကလုာ်ကရၢသ့ၣ်တဖၣ် တၢ်ကရၢကရိ တၢ်လီၤမုၢ်လီၤဖးသ့ၣ်တဖၣ်အါမး, လဲၤတုၤဆူပပှၤကညီဖိဒၣ်လဲာ်အတၢ်လီၤမုၢ်လီၤဖးအိၣ် ပဝဲဒၣ်လၢညါ ပအိၣ်လၢယိၤကီၢ်, ပအိၣ်လၢယိၤကီၢ်န့ၣ် ပှၤမ့ၢ်တဲပှၤမိၢ်ပၢ်ဒီပုၢ်ဝဲၢ် ပှၤမ့ၢ်ဟဲလၢကီၢ်ပယီၤဃီ ပှၤတဲ ဖံဖုတကျါတဲ ပှၤမ့ၢ်ဟဲလၢန့ၣ်တခီန့ၣ် ဘၣ်ကိးလၢပှၤဃိာ်ဝး တဲဝဲဒၣ်. မ့ၢ်ပှၤလၢပဒီပုၢ်ဝဲၢ်အိၣ်လၢတဂၤလၢ လၢကီၢ်ပယီၤအိၣ်လၢကီၢ်ကညီကီၢ်တခါန့ၣ် မ့ၢ်ကကိးပှၤလၢဃိာ်ဝးယၤဃီ ပတနၢ်ပၢၢ်, ပနၢ်ပၢၢ်ဒၣ်ပှၤဃိာ်ဝး, ဒီးဖဲန့ၣ်န့ၣ် လၢတၢ်အဘၢၣ်စၢၤအဝဲန့ၣ် တၢ်လီၤမုၢ်လီၤဖးအိၣ်ဒ် ပှၤဃိာ်ဝး ပှၤမုၢ်နုာ်ဒီးပှၤမုၢ်ထီၣ် အမ့ၢ်ပှၤကညီဖိသ့ၣ်တဖၣ်ကဒဲကဒဲအတၢ်ထံၣ် တၢ်ဖံးသကိးမၤသကိးတၢ်လီၤမုၢ်လီၤဖးအိၣ်လီၤ. ဒီးလၢခံန့ၣ် ပဝဲပတၢ်တဆီတဆီ ပတၢ်လၢပအဲၣ်ဒိးတဲန့ၣ် ပပှၤကညီဖိအတၢ်လီၤမုၢ်လီၤဖး တၢ်ကရၢကရိလၢပဆီလီၤတဲာ်လံပသးန့ၣ် တၢ်လီၤမုၢ်လီၤဖးသ့ၣ်တဖၣ် အကျိၤကရၢသ့ၣ်တဖၣ်လီၤမုၢ်လီၤဖးလိာ်သးအါမး လၢပတပာ်သူၣ်ပာ်သးအီၤဒၣ်လဲာ်. ဘၣ်ဆၣ်တဘျီတဘျီန့ၣ် တမ့ၢ်လၢပကဒဲကဒဲပလီၤဖးဘၣ်, ဒီးပအိၣ်ဒီးပှၤအဂၤတဂၤလၢဟဲဒီး ဒုးအိၣ်တၢ်လီၤဖးသ့ဝဲန့ၣ်လီၤ. ပှၤခံဂၤလဲၤခိးဝံၤ, ပှၤခံဂၤလဲၤခိးဝံၤနၢ်ပၢၢ်နီၤ, ဝံၤခီမး, လဲၤခိးဝံၤလၢအဝဲခံဂၤလဲၤခိးဝံၤဒီးလဲၤ, တၢ်လၢညါပှၤကညီဖိန့ၣ် နၢ်ပၢၢ်လိာ်သး အဲၣ်လိာ်သး, တဲပှၤကညီဖိခံဂၤဒီးလဲၤခိးဝံၤတနံၤဝဲန့ၣ် လဲၤခိးဒီတနံၤန့ၣ်သၢဒု န့ၣ်သၢဒုဘျီ ဟဲက့ၤဒီးဘၣ်နီၤလိာ်သးတၢ်သၢဒု, နီၤတဘၣ်, မ့ၢ်ဟ့ၣ်န့ၢ်ဂၤခံဒု, ယဲယတၢ်ကန့ၢ်တဒု, တမ့ၢ်ယၤ, လၢဝံၤအဃိန့ၣ် ပှၤကညီဖိခံဂၤ ဘူးကလီၤဖးယၤ, ယမ့ၢ်ဟ့ၣ်နၤခံဒု ယဲယတၢ်တဒု, ယဲယမ့ၢ်ဟ့ၣ်ခံဒု နတၢ်တဒု, ဖီဘၣ်. ပှၤလၢအကျါဟဲတဂၤဒီး နတၢ်ခါန့ၣ်နီၤတဘၣ်ဒီး ဝံသးစူၤနီၤစၢၤပှၤ, နၤတဒု, နၤတဒု, ယၤတဒု သၢဒုဒီး, အန့ၣ်တဂၤတဘၣ်ခိးနီတထံၣ်ဒီး န့ၢ်တဒုစ့ၢ်ကီး တမ့ၢ်ယၤ, န့ၢ်ဒ်သိးသိး အဝဲတဲပတဲလၢတၢ်ဃူတၢ်ဖိးအဝဲန့ၣ်လၢ ဒ်သိးပှၤခံဂၤကနၢ်ပၢၢ်လိာ်သးဂီၢ်န့ၣ် ပှၤဟဲမၤသကိးတၢ်ဒ်န့ၣ်အိၣ်ထီၣ်ဝဲဒၣ်, ဒီး မ့မ့ၢ်မုၢ်မဆါတနံၤညါအံၤန့ၣ် ကျိၤကရၢတနီၤဟဲနုာ်လီၤဒီး မၤလီၤဖးခရံာ်အတၢ်အိၣ်ဖှိၣ်သ့ၣ်တဖၣ်အါမးလီၤ. အဃိဒီး တၢ်လၢတၢ်ဖံးသကိးမၤသကိးကရၢတဖု အတၢ်ဖံးသကိးမၤသကိး တၢ်ထံၣ် တၢ်ဆိကမိၣ် တၢ်ပာ်သူၣ်ပာ်သး မ့တမ့ၢ် တၢ်ထံၣ်မ့ၢ်တဒ်သိးဘၣ်သနာ်က့ဒီး မ့ၢ်သ့ၣ်ညါဝဲတၢ်မၤအမိၢ်ပှၢ်န့ၣ် ခဲကီး ပကတဲသကိးဒံး မ့မ့ၢ်တၢ်မၤအမိၢ်ပှၢ်တခါဒီး နထံၣ်တဂၤတမံၤဘၣ်ဆၣ်ဒီး တၢ် တၢ်အိၣ်မူပှၤတခါလီၤ လၢပကဘၣ်မၤသကိးအဂီၢ်န့ၣ် အဝဲန့ၣ်ကျဲအဟးထီၣ်အိၣ်အါမးလီၤ လၢပကဆိကမိၣ်သကိးအီၤမ့ၢ်နီၤ လၢတၢ်ဖံးသကိးမၤသကိးအဖီခိၣ် တၢ်ပဝဲပအိၣ်လၢယိၤကီၢ်န့ၣ် လၢညါဘၣ်တၢ်သိၣ်လိပှၤ ပှၤကလုာ်လၢပှၤပာ်အီၤလၢအတံၢ်ကတၢၢ်, ပှၤကလုာ်လၢပှၤပာ်အီၤလၢအတံၢ်ကတၢၢ်န့ၣ် နနၢ်ပၢၢ်ဃီယတဲတၢ်ဂၤ ပဝဲပကိးလၢပှၤပံဒံန့ၣ် ပှၤတံၢ်ဧါ နဲနကိးလၢယၤလဲၣ်, ခီပညီ ပှၤပံၣ်န့ၣ်နီၤ, ခီပညီပှၤပံၣ်ကတၢၢ်, နဆိကမိၣ်လၢပှၤကလုာ်ဒူၣ်အကျါန့ၣ် ဆိကမိၣ်ကလုာ်လၢအပံၣ်ကတၢၢ်န့ၣ်မတၤလဲၣ်ဘၣ် ခီပညီတံၢ်သံန့ၣ်န့ၣ်န့ၣ်မး, ခီပညီ တအဲၣ်ဒိးဟ့ၣ်လီၤသးတၢ်ညီညီဘၣ်မး, ခီပညီတခါတခါအဲၣ်ဒိးမၤလီၤတံၢ်န့ၣ်, ပံဒံ, တၢ်ကတိၤပံဒံန့ၣ်, ပံဒံမး ပဝဲပနၢ်ပၢၢ်ပံဒံန့ၣ် နၢ်ပၢၢ်ဘၣ်, ပံဒံ ပတပာ်တဲပှၤတဂၤ ပံဒံသံ ပှၤတဲန့ၣ်မး, ပံဒံသံ, တဲဝဲလၢကလုာ်ဒူၣ်ခဲလၢာ်အကျါန့ၣ် လၢညါဘၣ်သးကိးထံအီၤန့ၣ် ကလုာ်ဒူၣ်လၢအပံဒံကတၢၢ်န့ၣ် ပှၤကိးဝၤ ပှၤကိးဝၤ လၢဝၤမး, မ့မ့ၢ်လၢကီၢ်ပယီၤခီ ကလုာ်ခဲလၢာ်ကီၢ်ပယီၤအိၣ် မ့ၢ်ပှၤဝါခီမ့ၢ်ဘၣ် လၢပအိၣ်န့ၣ် ပှၤကိးလၢပှၤကိးဝၤဖိ, ပှၤသရၣ်ဒိၣ် စီၤမူကဝၤန့ၣ် လၢကီၢ်ပယီၤခီအိၣ်ဝဲ ပှၤကိးဝၤဖိန့ၣ် ကဝၤ လၢယိၤကီၢ်န့ၣ် ပကိးလၢလါဝၤပှၤရၢန့ၣ် ကဝၤလိၤန့ၣ်, နဟးကီၢ်ဖဲလဲၣ်နထံၣ်ကဝၤလိၤခဲလၢာ်လီၤ. လဲၤလၢကီၢ်ပယီၤနာ်က့ ယနၢ်ဟူပှၤကိးကဝၤလိၤတမ့ၢ်ဧါ, ကဝၤ, ဆိကမိၣ်ကဝၤဝဲန့ၣ် လၢညါကီၢ်ကၠီၣ်တဲၣ်ပူၤန့ၣ် အိၣ်ဝဲဒၣ်384သဝီ, ထဲကီၢ်ကၠီၣ်တဲၣ်ပူၤန့ၣ် ခဲအံၤအိၣ်တ့ၢ်ဂ့ၤ18သဝီလီၤ. ဟါမၢ်ကဲထီၣ်ကၠီၣ်တဲၣ်လၢ တဲဝဲဒၣ်ပှၤကလုာ်တခါယဲန့ၣ် ဘၣ်တၢ်သ့ၣ်ညါလၢပှၤလၢအတံၢ်ကတၢၢ်, ပံဒံ, အကစၢ်နာ်က့တဲဝဲဒၣ်သးပံဒံ, ဒီးပှၤတဲအီၤပံဒံဒီးကနၣ်ဝဲမုာ်က့လီၤ. တဲဝဲဒၣ်တဘျီန့ၣ် ပှၤကဝၤဖိန့ၣ် လဲၤဖျါစံာ် လၢညါပှၤဖျါစံာ်နီၤ, ပှၤဖျါစံာ်, ပှၤဖျါစံာ်ဒီးပှၤဟ့ၣ်လီၤစ့မ့ၢ် ပှၤဟ့ၣ်လီၤထဲလဲၣ်ထဲလဲၣ် အဝဲနီလိာ်အသး, နီလိာ်အသးဒီးအိၣ်တ့ၢ်တဘၣ်လီၤ. မ့မ့ၢ်ပှၤပဆိကမိၣ်ဒ်လဲၣ် အိၣ်တ့ၢ်တဘၣ်, အဝဲတဲအၢ တဘၣ်လၢဟံးနၤသၢတမ့ၢ်ယၤ, ဟံးနၤခီ, ပှၤကဝၤဖိတမၤဘၣ် ပှၤကဝၤဖိဒီး ကဘၣ်လဲၤပှ့ၤတၢ်တခါခါ, လဲၤပှ့ၤတၢ်တခါခါဝံၤန့ၣ် အတဲဘၣ်ပှ့ၤမတၤလဲၣ်, လၢညါန့ၣ် ပှၤကိးလၢမဲာ်ဒွံးအိၣ်တခါဘၣ်, ပှၤမၤကဲမ့ၣ်အူလၢမဲာ်ဒွံး, ပှၤမၤလၢသ့ၣ်ဘိဖိန့ၣ်, အဝဲတဲလဲၤပှ့ၤမဲာ်ဒွံးတဘၣ်, လဲၤပှ့ၤမဲာ်ဒွံး ဒီးက့ၤပှ့ၤမဲာ် လဲၤပှ့ၤမဲာ်ဒွံးဘျီဒီး အဝဲက့ၤဒွးဒီး တၢ်အဘိဖိန့ၣ်အိၣ်လၢကယၤယဲၢ်တမ့ၢ်ဧါ, နီၤဒီးတဲဝဲ, နီၤနီၤနီၤဒီးမဲာ်ဒွံးခါန့ၣ် အိၣ်တ့ၢ်ဒီးတဘိ, အိၣ်တ့ၢ်ဒီးတဘိဒီး မၤဒ်လီၤ, ဟံးနၤခီတမၤဘၣ် ပှၤကဝၤဖိတမၤ, ဆူၣ်လီၤမိၢ်တဲဝဲ အီမိၢ်, ဆူၣ်လီၤမိၢ် ဝဲထံၣ်ဝဲဒၣ်မဲာ်ဒွံးတဘိလၢခံကတၢၢ်တဘိန့ၣ်မး, ဆူၣ်လီၤအမိၢ်တဂၤတဖျၢၣ်တဂၤတဖျၢၣ်ဝဲ ထံၣ်ဝဲအီသကိးဝဲဒၣ်, ဒွဲၣ်ကဲထီၣ်ဝဲဒ်သိးကကဲကီးဘၣ်. တၢ်လၢယတဲကလုာ်တခါယဲန့ၣ် အကစၢ်နာ်က့ပှၤတဲလၢအပံဒံအကနၣ်ဝဲမုာ်, အဝဲမၤလီၤတံၢ်, တၢ်မၤတခါတခါန့ၣ် အဝဲတဲလၢအမၤဝဲဒၣ်လီၤတံၢ်, ဒီးပှၤသ့ၣ်ညါအီၤ အလီၤတံၢ်ဘၣ်ဆၣ်ဒီးခဲအံၤန့ၣ် အိၣ်တ့ၢ်က့ၤ18သဝီလီၤလၢကီၢ်ကၠီၣ်တဲၣ်ပူၤ, လၢအအိၣ်လၢအသဝီသၢကယၤဘျဲၣ်အဃၣ်ဃၣ်န့ၣ် ဘၣ်ဆၣ်ဒီး တၢ်လၢယအဲၣ်ဒိးတဲန့ၣ် တၢ်အဝဲန့ၣ်ဆီလီၤဃာ်ဝဲလီၤတံၢ်ဘၣ်ဆၣ် တပာ်သူၣ်ပာ်သးဘၣ်. ယတဲဘၣ်အသရၣ်ဖးဒိၣ်တဂၤဒီး ယတဲအီၤလၢဃုသ့ၣ်ညါက့ၤ နပှၤကလုာ်လၢကီၢ်ပယီၤဖိမ့ၢ်ဟဲအိၣ်လၢယိၤကီၢ်လဲၣ်လၢအစ့ၢ်ဘၣ်ဆၣ် လၢညါလၢကီၢ်လၤဖိလၢပထံလီၢ်ကီၢ်ဖိန့ၣ် ကဝၤလိၤတစှၤဘၣ်. ဘၣ်ဆၣ်အိၣ်ဒံးအသိးလၢၤဘၣ် ယတသ့ၣ်ညါဘၣ်လၢဖဲန့ၣ်နီၤ အဃိဒီး လၢတၢ်ဖံးသကိးမၤသကိးတၢ်တဖုတကရၢဖိစံးတၢ်န့ၣ် အဝဲဒုးအိၣ်ထီၣ်ဒုးအိၣ်ထီၣ်ပတၢ်ထံၣ်, ဒီးပကဆိကမိၣ်စ့ၢ်ကီးတၢ်ဂ့ၢ်တခါညါအံၤ လၢပတၢ်ဆိကမိၣ်ဒၣ်ဝဲမ့ၢ်နီၤ, ဒ်ပမ့ၢ်ပှၤမၤသကိးတၢ်ဒ်တဖုတကရၢ ဒ်ပဝဲဒၣ်ဝဲၤကျိၤတခါအသိး, လၢပဝဲဒၣ်သးခုကစီၣ်ဝဲၤကျိၤန့ၣ် ပအိၣ်ဒီးပတၢ်ထံၣ်အါမံၤလီၤ. ပကတဲသကိးတကဲးဖိမ့ၢ်နီၤ, လီၤဆီဒၣ်ပကတဲလၢပ KBC USA တၢ်သးခုကစီၣ် အတၢ်ဖံးသကိးမၤသကိးအကျိၤ အတၢ်ပာ်လီၤတၢ်မၤ ခဲအံၤပကတဲတၢ်ပာ်လီၤတၢ်မၤလံ. ဘၣ် ဘၣ်ဆၣ်ခဲအံၤန့ၣ် လၢတၢ်ပာ်လီၤတၢ်မၤလၢတၢ်သးခုကစီၣ်ဝဲၤကျိၤလၢ ပဝဲၤကျိၤလၢ ပအိၣ်လၢထံတဘ့ၣ်ကီၢ်တဘ့ၣ်အပူၤန့ၣ် လၢတၢ်ဖံးသကိးမၤသကိးတ့ၢ်လံတမ့ၢ် နမၤတဂ့ၤဘၣ်အဃိ ယပာ်သိၣ်လိတမ့ၢ်ဘၣ်, ပတဲသကိးတမ့ၢ်ဘၣ်, နမၤတ့ၢ်လံလၢနလီၢ်နကျဲ ကီၢ်ကိးဘ့ၣ်ဒဲးမၤသကိးတၢ်သးခုကစီၣ်, ဒီးပထံၣ်ဘၣ်လီၤမၤတၢ်သးခုကစီၣ် ကီၢ်လၢအမၤတၢ်သးခုကစီၣ်ဆူပှၤကညီကျါတအိၣ်ဘၣ်ဒီး ကီၢ်ဒဲးအိၣ်ဒၣ်ကီၢ်အဒမၤလီၤ. ကီၢ်ဒမၤယလဲၤသကိးယတဲန့ၣ် နဘၣ်တဲတၢ်သးခုကစီၣ်လၢပှၤကညီ, ပှၤကညီဘါယွၤလၢာ်လံ တၢ်အိၣ်ဂၤ 3000 ဘျဲၣ်တမ့ၢ်ယၤ အိၣ်ဒၣ်ဘၣ်တဲ, အိၣ်ဘၣ်တဲတၢ်သးခုကစီၣ်လၢပှၤဟံၣ်ဒူၣ်ကျါ, ဒီးကလုာ်ဂၤကျါ, ဒီးမ့မ့ၢ်ပှဲၤဒီးပအိၣ်လၢကီၢ်အမဲရကၤဒီး ပတဲတၢ်သးခုကစီၣ်လၢပပှၤကလုာ်အကျါဒီးအိၣ်ဒံးဧါ. အိၣ်သနီၤ, ပပှၤကလုာ်မး, အိၣ် အဝဲန့ၣ် ဘၣ်ဆၣ်ဒီးပတဲဟီၣ်ခိၣ်ဒီဖျၢၣ်ညါန့ၣ် အဝဲတိာ်ပာ်ဝဲဒၣ် missionary လၢဟီၣ်ခိၣ်ဒီဖျၢၣ်ညါန့ၣ် ဟီၣ်ခိၣ်အပှၤ missionary တဖၣ်န့ၣ် အတၢ်ပညိၣ်ကွၢ်စိန့ၣ် ကီၢ်သၢဘ့ၣ် လၢအဝဲသ့ၣ်ပာ်လီၤဝဲဒၣ် ဒီးပှၤလၢကမၤ missionary အတၢ်မၤန့ၣ် ကီၢ်သၢဘ့ၣ်အံၤလီၤ. အဝဲကွၢ်ပညိၣ်ဝဲဒၣ်လၢကီၢ်သၢဘ့ၣ်လၢအမ့ၢ်ဝဲဒၣ် အဝဲဒၣ် Lao, ကီၢ်ကၠီၣ်တဲၣ် ဒီးနဲၣ်တဂၤလၢကီၢ်လၤ တဲဝဲဒၣ်ဒ်န့ၣ်. ဘၣ်ဆၣ်ဒီးပတဲလၢပှၤကညီဘျၢထံခိၣ်စၢၣ် ပတၢ်ပဆါနီၣ်ဘၣ်ဖဲန့ၣ် ဘၣ်ဆၣ်ဒီးကီၢ်ဖဲန့ၣ်လိၣ်ဘၣ်တၢ်သးခုကစီၣ်စ့ၢ်ကီးလၢ ဟီၣ်ခိၣ်ဒီဖျၢၣ်အ mission တဖၣ်အမဲာ်ညါပာ်ဖျါထီၣ်ဝဲဒၣ်ဒ်န့ၣ်စ့ၢ်ကီး. ကဲ ပကတဲသကိးဘၣ်ဃးဒီးတၢ်မၤသကိးဒ်ကရူၢ်ကရၢတဖုအတၢ်စံးတၢ်န့ၣ်မ့ၢ်တၢ်မနုၤလဲၣ်, ဒီးပကတဲသကိးတကဲးဖိ ပကတဲဖဲပှဲၤ KBC USA ပအိၣ်ဒီးပတၢ်မၤတဖၣ် ဟ့ၣ်ခီဟ့ၣ်နီၤလိာ်သးမး, ပတၢ်ထံၣ်, တၢ်မၤတ့ၢ်လံ, ဒီးပမၤတ့ၢ်လံအီၤ, ဒ်ပမ့ၢ်ကရူၢ်တခါ ကရၢတခါအသိး, လၢတၢ်ဖံးသကိးမၤသကိးအနံၣ် 10 လံ, တမ့ၢ်ယၤ, ခီဆၢနံၣ် 10 ဘၣ်တနံၤ လၢပတၢ်ထံၣ်မး ခီပညီထံၣ်လီၤက့ၤပသးမး, တၢ်လၢယအဲၣ်ဒိးတဲန့ၣ် ဒ်ပမ့ၢ်တၢ်တဖုအသိး ပမ့ၢ်ဝဲၤကျိၤတခါအသိး, ဒီးပမ့ၢ်ကရၢတခါအသိးဒီး ပထံၣ်လီၤက့ၤပသးလၢ ပမၤသကိးတၢ်လၢအနံၣ် 10 တီၢ်ပူၤန့ၣ် လၢပဂီၢ်န့ၣ်မ့ၢ်တၢ်ဒ်လဲၣ်. လဲၤလံ ဂ့ၤလံ မၤလံ. တၢ်လၢကီၢ်အမဲရကၤန့ၣ် ယတဲဒၣ် ဟီၣ်ခိၣ်ဒီဖျၢၣ်ကွၢ်သးဆူကီၢ်အမဲရကၤလီၤ တမ့ၢ်ယၤ. လၢနီၢ်ခိမ့ၢ်ဂ့ၤ လၢတၢ်ဒုးတၢ်ယၤမ့ၢ်ဂ့ၤ ကိးကပၤဒဲးလီၤ. ဖု Trump မ့ၢ်လဲၤဖဲလဲၣ်န့ၣ် ပှၤပာ်ဂံၢ်ပာ်ဘါလၢအီၤလီၤ တမ့ၢ်ယၤ. ပဝဲသ့ၣ်ဘၣ်ဆၣ်ဒၣ်ထူဝါမ့ၢ်ဂ့ၤ ပၢ်ဆၣ်ဒၢးမ့ၢ်ဂ့ၤ ပၢ်ဆၣ်ဒၢးလၢာ်မူမ့ၢ်က့ၤန့ၣ် ပှၤပာ်ဂံၢ်ပာ်ဘါလီၤ. တၢ်မၤဘူၣ်တအိၣ်နာ်က့န့ၣ် ဘၣ်ဟ့ၣ်လီၤ တဘၣ်ကဲထီၣ်သးဒ်န့ၣ် တမ့ၢ်ယၤ. အဝဲဒ်န့ၣ်မ့ၢ် ကဲထီၣ်သးဒ်န့ၣ် ကဲထံကီၢ်လၢအဒိၣ်အလဲၢ်. အဃိဒီးပဝဲပကဆိကမိၣ်သကိး ဒ်ပမ့ၢ်ကရၢတဖုအသိးလၢ ပအိၣ်လၢ KBC USA တၢ်သးခုကစီၣ်ဝဲၤကျိၤပူၤန့ၣ် တၢ်လၢပမၤတ့ၢ်လံအီၤ, ဒီးပလဲၤတ့ၢ်လံအီၤ, ဒီးပကတဲသကိးမး ပတၢ်ထံၣ် ပဝဲဂၤလၢအဲၣ်ဒိးတဲ အနံၣ် 10 ညါဒ်မၤတၢ်ကဘၣ်အိၣ်တခါခါသၢ ဘၣ်ဃးလၢ KBC USA တၢ်သးခုကစီၣ်ဝဲၤကျိၤ လၢပမဲာ်ညါပထံၣ်ဘၣ်လၢ တၢ်စံးဘျုးစံးဖှိၣ်ဘၣ်နီၤ. စးထီၣ်လၢဖုသရၣ်လၢ Lincoln အစိဝံၤလီၢ်ခံန့ၣ်ဒီး အဝဲပာ်န့ၢ်ဒၣ်တဂၤအသုး ဘၣ်ဆၣ်မၤသးပှၢ်အဃိန့ၣ်ဒီး တၢ်ဖံးတၢ်မၤ မၤအါတန့ၢ်ဘၣ်နီၤ, ဘၣ်ဆၣ်ဟ့ၣ်ဂံၢ်ဘါဖိဒံးဒီး လၢခံန့ၣ် ပှၤဃုထၢက့ၤ သရၣ်ဒိၣ်အဲၣ်မူလၢပှၤနဲၣ်တၢ်တဂၤအဆၢကတီၢ်န့ၣ် အဝဲအနီၢ်ကစၢ်ဒၣ်ဝဲ တၢ်သူၣ်စူၤသးစူၤအဖီခိၣ်န့ၣ် တၢ်ဟူးတၢ်ဂဲၤလၢမၤတၢ်သးခုကစီၣ်ဝဲၤကျိၤန့ၣ် အါထီၣ်လီၤ. ပမ့ၢ်တဲန့ၣ် ကဝီၤနွံကဝီၤ ပှၤနဲၣ်တၢ်ဒီးကဲထီၣ်, ဒီးကဝီၤတကဝီၤ ပှၤနဲၣ်တၢ်ဒီးန့ၣ် တီခိၣ်ရိၣ်မဲ, ဒီးပမ့ၢ်တဲလၢအဖုၣ်န့ၣ် ဃုထၢခၢၣ်စးလၢ ကမၤသကိးတၢ်အဂီၢ်တၢ်န့ၣ် ပှၤ 300, သရၣ်အနီၢ်ကစၢ်ဒၣ်ဝဲ တီခိၣ်ရိၣ်မဲ ပှၤ 300 ကမၤဒီး မ့ၢ်မၤသကိးပှၤ 300 န့ၣ် စးထီၣ်လၢ 300 ကအါနါန့ၢ်ဝဲဒံးဒံးဘၣ် KBC USA န့ၣ် တၢ်ဖံးတၢ်မၤဝဲန့ၣ်စ့ၢ်မး မၤတ့ၢ်, ဒီးခီဖျိလၢသရၣ်ဒိၣ်အဲၣ်မူ အဝဲ တနံၤတဘျီ အဆၢကတီၢ်တဘျီန့ၣ် အဝဲရ့လိာ်မုာ်လိာ်သးလၢ TKBC, KKBC ခိၣ်နၢ် ခရစ်ယာန်ခိၣ်နၢ်ရၢဒီး အဝဲနီၢ်ကစၢ်ဒၣ်ဝဲကဲထီၣ်လၢ GKBF Global Karen Baptist Fellowship တ သးခုကစီၣ်ဘျးစဲသးမး, ပဝဲတၢ်ဟူးတၢ်ဂဲၤ, ယက့ၤဖဲတၢ်သးခုကစီၣ် ပှၤနဲၣ်ဒၣ်အီၤန့ၣ်မ့ၢ်ဒၣ် ပသရၣ်လီၤ, သရၣ်ဘျဲၣ်ဝါ, ဒီးတၢ်ဖံးတၢ်မၤလၢတၢ်ဆီၣ်ထွဲ တၢ်လိၣ်ဘၣ်အဖီခိၣ်န့ၣ် ရ့လိာ်မုာ်လိာ်သး, အဲၣ်အိၣ်သကိးလိာ်သး, ဘၣ်ဃးလၢ mission trip န့ၣ်လီၤ, training ရဲလၢ တၢ်သိၣ်လိလၢ ပသုးမၤကဲထီၣ်အဃိန့ၣ်ဒီး လဲၤတုၤဘၣ်လၢ အါတက့ၢ်အီၤန့ၣ် ကီၢ်ကၠီၣ်တဲၣ်အီၤန့ၣ် ပလဲၤက့ၤတၢ်က့ၤတၢ်ညီအဃိဘၣ်နီၤ, လဲၤဘၣ်, လၢအပူၤကွံာ်လၢ NCA အဆၢကတီၢ်အီၤန့ၣ် လဲၤလၢထံလီၢ်ကီၢ်ပူၤဒၣ်လဲာ်န့ၣ်ညီ, ပဃုသ့ၣ်ညါနၢ်ပၢၢ်က့ၤတၢ်လိၣ်ဘၣ်အဖီခိၣ်န့ၣ်ဒီး တၢ်ဖံးတၢ်မၤဒီးတၢ်လၢဆီၣ်ထွဲသ့န့ၣ်ဆီၣ်ထွဲ တၢ်ဆီၣ်ထွဲအဒိန့ၣ်ဒ်သိး ပှၤထီၣ်လံာ်စီဆှံကၠိ ပှၤဆီၣ်ထွဲအီၤအိၣ် တကးဘၣ် ဘၣ်ဃးလၢ တၢ်ဆီၣ်ထွဲ လၢတၢ်အိၣ်ဆူၣ်အိၣ်ချ့ တၢ်ဖံးတၢ်မၤရဲန့ၣ် တၢ်သးခုကစီၣ်တၢ်ဖံးတၢ်မၤရဲစ့ၢ်မးအိၣ်လီၤ. လၢထံလီၢ်ကီၢ်ပူၤအီၤန့ၣ် ဘၣ်ဃးလၢ ကီၢ်လါ ခွ့ရှဲၣ်န့ၣ် တၢ်မၢဖိ အိၣ်အါဂၤန့ၣ်စ့ၢ်မး တၢ်သးခုကစီၣ်ဝဲၤကျိၤဆီၣ်ထွဲလၢ တၢ်လၢအမၤသ့သလီၢ်န့ၣ် မၤလီၤ. အဃိန့ၣ် တုၤလၢမုၢ်မဆါတနံၤစ့ၢ်မး ပကွဲမုာ်သရၣ်သမါရၢ ခိၣ်နၢ်ရၢ လၢကဟဲမၤသကိးတၢ် ကဟဲအိၣ်သကိးပှၤအဃိန့ၣ်ဒီး ပထံၣ်ဘၣ် TKBC ခိၣ်နၢ်ရၢ KKBC ခိၣ်နၢ်ရၢ ဟဲတုၤဘၣ် ရ့လိာ်မုာ်လိာ်သး တၢ်ဝဲန့ၣ်မ့ၢ်ဒၣ်လၢ တၢ်ဖံးတၢ်မၤလၢ KBC USA မၤလီၤမးနီၤ. အဃိန့ၣ်ဒီး Global Karen Baptist Fellowship အပတီၢ်ဒၣ်လဲာ်န့ၣ် KBC USA န့ၣ် တီခိၣ်ရိၣ်မဲဒီးလၢ ပှၤ ပမ့ၢ်တဲန့ၣ် အမဲရကၤပဟဲတုၤန့ၣ် ပပှၤကညီအနီၣ်ဂံၢ်အါမး, နီၣ်ဂံၢ်အါအဖီခိၣ်န့ၣ်ဒီး ပှၤအါဂၤန့ၣ် မ့ၢ်လိၣ်ဘၣ်တခါတခါန့ၣ် အဝဲသ့ၣ်မ့ၢ်ဃ့တၢ်ဆီၣ်ထွဲမၤစၢၤဒီး တၢ်လၢပမၤသ့န့ၣ် ပမၤလီၤ. တကးဘၣ် 25 စဲးဒၣ်ဝဲန့ၣ်န့ၣ် လၢ KBC USA ပူၤစ့ၢ်မး တၢ်အိၣ်တနီၤနီၤန့ၣ် မၤဘၣ်လံ. လၢကီၢ်ကၠီၣ်တဲၣ်စ့ၢ်မး သရၣ်ဒိၣ်အဲၣ်မံမံလဲၤတုၤန့ၣ် တၢ်သိၣ်လိတဘျီဂ့ၤတဘျီဂ့ၤန့ၣ် အဝဲသိၣ်လိလၢကမၤသကိးတၢ်လၢ 25 cent အဂ့ၢ်ဘၣ်နီၤ. အဃိန့ၣ်ဒီး တၢ်ဖံးတၢ်မၤဒ်န့ၣ် မ့မ့ၢ်ဆိကမိၣ်န့ၣ် တမ့ၢ်ဒိၣ်ဒိၣ်မုၢ်မုၢ်ဘၣ်စ့ၢ်မး ကဲဘျုးဒီး သရၣ်ဒိၣ်အဲၣ်မံနီၢ်ကစၢ်သူၣ်ဆူၣ်သးဆူၣ် ဒီးအဝဲ တီခိၣ်ရိၣ်မဲ ဒီးပဒီပုၢ်ဝဲၢ်ခံဂၤပတဲလိာ်ပသး နောက်ဆုံးကျည်ဆန် လီၤ. ပသးပှၢ်လံ ဘၣ်ဒ်သိးသိး ပကဘၣ်အိၣ်ဝံၤလီၤတံၤမီၤ. ဒီးမနၤကဲ ယဟဲဆၢကတီၢ်န့ၣ် ယဟဲတုၤလၢ 9 နၣ်ရံၣ်ဒီး ပနီၣ်ကါဒီးပဟဲတုၤဖဲဒီးပဟဲတုၤဘၣ် ဟဲတုၤလၢ 12 နၣ်ရံၣ် ဒီးယဟဲဖဲဆါ ယပျိာ်ဆါဒီး ယမံဘၣ်လၢ ဂီၤခီ 4 နၣ်ရံၣ်ဘျဲၣ်မး ယမံဘၣ်လီၤ. အဃိန့ၣ် ပသရၣ်ဟ့ၣ်တၢ်သိၣ်လိဆၢကတီၢ် ယဆ့ၣ်နီၤလၢတၢ်မဲာ်ညါဘၣ်သးမး မံခ့လီၤနီၤ အဝံသးစူၤဘၣ်. အဃိန့ၣ် ပဘၣ်လုၢ်လီၤမးနီၤ. တၢ်ဝဲန့ၣ်မ့ၢ်ဒၣ်လၢ KBC ခိၣ်နၢ်သရၣ်သမါ ပှၤမၤသကိးတၢ်ကိးဂၤဒဲး တမံၤတဘျီပထံၣ်လိာ်သးလၢ Zoom န့ၣ်ဒီး ပထံၣ်လိာ်ပသး ဟ့ၣ်ဂံၢ်ဟ့ၣ်ဘါလိာ်ပသး. အဃိန့ၣ်ဒီး တၢ်ဖံးတၢ်မၤဒ်န့ၣ် ဒိၣ်ဒိၣ်မုၢ်မုၢ် ပမ့ၢ်တဆိကမိၣ်ဒၣ်လဲာ်န့ၣ် KBC USA မၤတၢ်လၢတၢ်သးခုကစီၣ်တၢ်ဖံးတၢ်မၤန့ၣ် အိၣ်အါမးလီၤန့ၣ် ပအဲၣ်ဒိးတဲဖျါနီၤ. မ်ယွၤဆိၣ်ဂ့ၤသု. တၢ်ဘျုး မ့ၢ်တၢ်ဘျုးဒိၣ်မးလီၤ. ခီပညီတၢ်ကရၢကရိလၢပဆီလီၤဃာ်တ့ၢ်လံအီၤ လၢအနံၣ် 10 တၢ်လဲၤကျဲ အိၣ်ဒီးအဂ့ၢ်အကျိၤသ့ၣ်တဖၣ်လၢတၢ်မၤသကိးအဖီခိၣ်လီၤ. ဖဲပ KBC USA တၢ်ဖံးသကိးမၤသကိးနာ်က့ တၢ်သိၣ်လိမၤယုၤလၢပတဲ 25 စဲးနာ်က့န့ၣ် ပက့ၤမၤလၢကီၢ်ကၠီၣ်တဲၣ်ထံ KBC နာ်က့န့ၣ် ပှၤတနီၤတဲဝဲ နတၢ်မၤတခါ ပဒ့သံတဲဝဲဒၣ် ခီပညီ နမ့ၢ်တဘါထုကဖၣ် ဖးလံာ်စီဆှံဒီးတလိၣ်ဟ့ၣ်ဘၣ်. ပှၤတနီၤတမၤဝဲနီတခါလၢၤဘၣ်တၢ် တဘါထုကဖၣ်က့ၤက့ၤ တဖးလံာ်စီဆှံက့ၤ တဟ့ၣ်က့ၤဘၣ်ဒီးတၢ် လီၤကထၢၣ်တန့ၣ်အိၣ်ဒီဒူၣ်က့ၤမ့ၢ်နီၤ. ပှၤတနီၤဒီးမၤ တန့ၣ် ခီပညီ တၢ်မၤလၢဘၣ်တၢ်စးထီၣ်မၤအီၤ ယဆိကမိၣ် 25 စဲးနာ်က့ ဘၣ်တၢ်စးထီၣ်မၤအီၤပှဲၤနံၣ်လၢပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ပတဲလီၤတၢ်အဝဲန့ၣ် ဘၣ်တၢ်စးထီၣ်အီၤ ပမ့ၢ်ဆိကမိၣ်လၢအဂ့ၢ်န့ၣ် လၢဒ်ပမ့ၢ်ကြၢးကရၢတဖုအသိးဒီး တၢ်မၤအကျိၤဝဲန့ၣ် အဝဲန့ၣ်မ့ၢ်တၢ်တၢ်စးထီၣ် ယလဲၤမၤလိဒ်သိးလၢကီၢ်ပသံၣ်မညီမ့ၢ်ဧါ, ပှၤလၢအိၣ်ဖဲန့ၣ် ကဲကီၢ်ပသံၣ်မညီမ့ၢ်ဧါ ဖိလံၤအိၣ်ပှဲၤဂၤလဲၣ်, ယူၢ်ဒီးပှၤစံးဒီး ယဟဲလၢကီၢ်ပသံၣ်လီၤ, ခံဂၤလီၤ, အိၣ်လၢယတံၤလၢဘၢၣ်နါသံၣ်တဂၤအိၣ်ဧါ တၢ်လၢကီၢ်ပသံၣ်မညီမ့ၢ်ဧါန့ၣ် အတၢ်ယလဲၤမၤလိန့ၢ်တၢ်ဒီးအိၣ်တခါ ဒီး ဒီးယလဲၤကွၢ်အဝဲသ့ၣ်ဆီလီၤဃာ်မိၢ်ပၢ်ဖံဖုဆီလီၤဃာ်ဒဲးလံ တၢ်ဖံးတၢ်မၤတခါန့ၣ် missionary ဟဲအိၣ်ဒီးပှၤသ့, ဟဲစိာ်နစ့တရံး, အန့ၣ်ဖုသရၣ်ဒိၣ်ရၢန့ၣ် လၢအပူၤကွံာ်အနံၣ် 200 ကတုၤလီၤ. Missionary ဟဲမၤတၢ်ဒီးပှၤသ့, ဟဲစိာ်နစ့တရံး. ပမ့ၢ်ကွၢ်ကဒါက့ၤဖုယိၤဒၤသၣ်အတၢ်အိၣ်မူန့ၣ် ကဲထီၣ်သးဒ်န့ၣ်, တနီၤတၢ်စံၣ်စိၤတဲစိၤပာ်ဖျါဝဲဒၣ်လၢ ဖုယိၤဒၤသၣ်ဟးထီၣ်လၢအကီၢ် ဒီးလဲၤတုၤဆူကီၢ်လၤ, အထံအကီၢ်ပတုာ်တၢ်ဟ့ၣ်, မ့ၢ်နၢ်ဟူဘၣ်တခါန့ၣ် ထံကီၢ်တဆီၣ်ထွဲအီၤဘၣ်. လၢဖဲကီၢ်ပယီၤပူၤန့ၣ်အိၣ်ဒၣ်အဝဲကဘၣ်မၤတၢ်, ဒီးအိၣ်ဒၣ်ပှၤလုၢ်ဒုးအိၣ်အီၤဖဲန့ၣ်လီၤ. ဘၣ်ဘၣ်အတၢ်ဆီတလဲန့ၣ် ကအိၣ်တစဲးဖိလၢအဝဲတၢ်မၤတၢ်သးခုကစီၣ်န့ၣ် ဘၣ်ဆၣ်တၢ်စံၣ်စိၤတဲစိၤအခါန့ၣ် ပာ်ဖျါထီၣ်ဝဲအါမံၤ ဘၣ်မနုၤလဲၣ် ပှၤတဲတနီၤန့ၣ် တဲဝဲဒၣ်လၢ ဖုယိၤဒၤသၣ်န့ၣ် အတၢ်ဆီတလဲက့ၤ ဒ်အတၢ်ဟးထီၣ်လၢကီၢ်အမဲရကၤဒီး အတၢ်လဲၤကဲက့ၤ missionary ဆူကီၢ်လၤန့ၣ် အတၢ်ဆီတလဲအိၣ်, ဟးထီၣ်ဒ် Presbyterian တဂၤအသိးဧါ, အ missionary ဖဲန့ၣ်အခါ တနၢ်ပၢၢ်ဘၣ်. ဘၣ်ဆၣ်လဲၤတုၤလၢ India ဒီးကဲထီၣ်က့ၤပှၤဒိးဘျၢက့ၤထံ, ဒီးလဲၤတုၤက့ၤဆူကီၢ်လၤဒီးကဲထီၣ်က့ၤဘျၢထံအ missionary ကီၢ်အမဲရကၤတကဆီၣ်ထွဲအီၤလၢသ့ၣ်န့ၣ် လဲၤနဟးထီၣ်တမံၤ, နလဲၤတုၤလၢန့ၣ်တမံၤဒီးအိၣ်ဒီးအဝဲသ့ၣ်ဒီး တန့ၢ်ဘၣ်တၢ်မၤလိလၢ အဝဲသ့ၣ်အဂီၢ်, တန့ၢ်ဘၣ်တၢ်မၤလိလၢကီၢ်ပသ့ၣ်မံၤမံၤန့ၣ် နဟဲမၤတၢ်သးခုကစီၣ်ဒီးပှၤသ့, ဟဲစိာ်တၢ်တဂ့ၤ, အဟ့ၣ်ပှၤတၢ်ကူၣ်ဘၣ်ကူၣ်သ့လၢပကမၤတၢ် မ့ၢ်ဘၣ်ဃးလုၢ်အီၣ်လုၢ်အီ အံးထွဲကွၢ်ထွဲဒီး ပကဟံးမူဒါ အဝဲန့ၣ်တခါ, ဒီးဖဲယကဲတၢ်သးခုကစီၣ်ဝဲၤကျိၤ ပှၤနဲၣ်တၢ်လၢ TKBC ခါ ပမၤ joint mission ဒီးကီၢ်ပသ့ၣ်မံၤမံၤ ပမၤတုၤခဲအံၤလီၤ. ပကွဲးတၢ်ဒ် 15 နံၣ်လီၤ. အဝဲသတးလၢယအဲၣ်ဒိးတဲန့ၣ် ကျိာ်ကရၢသ့ၣ်တဖၣ်လၢဘၣ်တၢ်ဆီလီၤန့ၢ်ပှၤလၢသူၣ်ဂ့ၢ်သးကျိၤန့ၣ် မိၢ်ပၢ်ဖံဖုသ့ၣ်တဖၣ်အတၢ်ဆီလီၤန့ၢ်ပှၤန့ၣ် ပပာ်သူၣ်ပာ်သးစ့ၢ်ကီးလီၤ. ဆူညါတခါ ဘၣ်မနုၤလၢပဘၣ်မၤသကိးတၢ်လဲၣ်, ကျိာ်ကရၢတဖုလဲၣ်န့ၣ် ပမၤတၢ်သ့တဂၤန့ၣ် သ့ယံာ်ဘၣ်, တၢ်ကရၢကရိ ပမၤတၢ်တဂၤသ့, ဘၣ်ဆၣ် နမၤတကဲလၢၤဘၣ်ဒီးဟးမၤလီၤ, နတၢ်တဂၤလီၤမ့ၢ်နီၤ. ခံခါတခါ ပာ်ဖှိၣ်ထီၣ်သကိး ပတၢ်သ့တၢ်ဘၣ်တဂၤဒီးတဂၤလၢတၢ်မၤသကိးအဖီခိၣ်, အဝဲန့ၣ် လၢတၢ်မၤသကိး တၢ်စံးဆၢက့ၤတၢ် ဘၣ်မနုၤပဘၣ်မၤသကိးတၢ်လဲၣ်န့ၣ် အိၣ်ဒီးပတၢ်ထံၣ်ဒီးအါမးလီၤ. ဒီးဖဲအံၤန့ၣ် လံာ်မဲာ်ဖျၢၣ်လီၤတဲာ်စ့ၢ်ကီးနီၤ, ခီပညီန့ၣ် တၢ်ဆိကမိၣ်နီၤ, ခိၣ်နူာ်အတၢ်ဆိကမိၣ်လၢ ခိၣ်နူာ်အါဖျၢၣ် မ့တမ့ၢ်ခိၣ်အါဖျၢၣ်အတၢ်ဆိကမိၣ်န့ၣ် ဂ့ၤန့ၢ်ဒံးပှၤတဂၤအတၢ်ဆိကမိၣ်လီၤ. လၢတၢ်ဖံးသကိးမၤသကိးအဖီခိၣ်န့ၣ်, အဃိဒီး အဝဲမ့ၢ်ဒၣ်တၢ်တခါလၢ ယအဲၣ်ဒိး ဒုးထီၣ်က့ၤပတၢ်ဆိကမိၣ်လီၤ. ပမၤတလံၤ ဒီးပကမၤအီၤဆူညါဒံး တၢ်မၤသကိးတၢ်အသးမ့ၢ်နီၤ, သးလၢတၢ်မၤသကိးတၢ်အဖီခိၣ်န့ၣ် ကဘၣ်အိၣ်မတၤလဲၣ်နီၤ, ဖဲန့ၣ်ကွၢ်ဖျါနီၤ, တၢ်မၤ ကဘၣ်ကဲထီၣ်, ပှၤမၤသကိးတၢ်ကိးဂၤ ကဘၣ်အိၣ်ဒီးတၢ်သူၣ်ခုသးခု, အဝဲန့ၣ် တၢ်သးမ့ၢ်နီၤ လၢတၢ်မၤသကိးတၢ်, တၢ်မၤသကိးတၢ်အသးန့ၣ် ကဘၣ်အိၣ်မ့ၢ်နီၤ. ပဝဲဒၣ်ကိးနီၢ်ဂၤဒဲးန့ၣ် ပကဘၣ်ပာ်လီၤပသးလၢ တၢ်မၤကဘၣ်ကဲထီၣ်, ဒီးပှၤကိးဂၤဒဲးကဘၣ်အိၣ်ဒီးတၢ်သူၣ်ခုသးခု. 25 စဲး, ပထံၣ်ဘၣ်နီၤ, ကီၢ်အမဲရကၤပာ်လီၤ 25 စဲး, ပတၢ်လၢ TKBC တဘၣ် တၢ်ပပာ်လၢအစှၤကတၢၢ်မးတဘၣ်န့ၣ်နီၤ, လၢပှၤကိးဂၤဒဲးမၤဝဲညီ, ဒီးလၢစီၤမူယိၤန့ၣ် စးထီၣ်မၤဝဲန့ၣ်, ပှၤလၢအစးထီၣ်မၤတနံၤတဘၣ်န့ၣ် အါတက့ၢ် ပှၤသးပှၢ်ဒီး, ပှၤသးပှၢ်ဒီးန့ၢ်ဘၣ်စ့လၢပဒိၣ်ဒီး, တလါန့ၣ် ပှၤဟ့ၣ်အီၤဃုပီၢ်, ပှၤဟ့ၣ်အီၤ နွံပီၢ်, ပှၤတနံၤလီၤ, မ့ၢ်နံၣ် 60 ဒီး ပှၤဟ့ၣ်တၢ်ဃုပီၢ်, 70 နွံပီၢ်, ပှၤဒီးမၤသးန့ၣ်လဲၤသိၣ်လိမၤသးညီကၠိတၢ်ဝဲ က့ဟဲကိးလါဒဲး, တၢ်တလါန့ၣ် 30 လီၤဒီး, အဝဲကၢ်ထီၣ်မၤဝဲ, ပှၤသးပှၢ်တနီၤကၢ်ထီၣ်မၤဝဲ အဃိန့ၣ်ဒီးတၢ်မၤသကိးတၢ်နီၤ ဒ်ကရူၢ်ကရၢတဖုအသိးန့ၣ်, သး, သးအတၢ်ပာ်သးန့ၣ် ကဘၣ်အိၣ်ဒ်န့ၣ်မ့ၢ်နီၤ, ကဘၣ်အိၣ်ဒီးတၢ်သူၣ်ခုသးခု တမ့ၢ်လၢ ပတဲလၢတၢ်မၤတခါဒီး ပကမၤသကိးဒီး ပတၢ်ထံၣ်ဒ်အံၤဒီး ခဲကီးပကပာ်လီၤဃာ်တၢ်မၤကီး ပကတဲသကိးဒ်မ့ၢ်လၢတၢ်မၤအဖီခိၣ်, နီၤ တၢ်ပာ်သးတမံၤဃီ အဝဲဒ်သိး အဝဲအံၤန့ၣ် တၢ်မၤသကိးအသးအဝဲန့ၣ် မ့ၢ်အိၣ်ဒ်န့ၣ် ဆိကမိၣ်တၢ်မၤသ့ၣ်တဖၣ် လဲၤအသးဂ့ၤမးလီၤ. ကလဲၤအသးဂ့ၤ ဒီးတၢ်ပာ်သးတမံၤဃီ ကဲဆူညါတခါဒီးန့ၣ် အဝဲမ့ၢ် သးန့ၣ်, ကဲ, ကဲ, တဲအါထီၣ်သ့မးနီၤ, တၢ်ဂ့ၢ်တခါတခါအဖီခိၣ် ပတဲသကိးအီၤသ့လီၤ. မုၢ်ကၢၤအီၤဒီး ယကွၢ်ဒီး တတုၤလၢသးတခါန့ၣ် အဃိယတဆၢထၢၣ်, တုၤလၢသးတခါယဘၣ်ဆၢထၢၣ်. ယလံၤမုၣ်ဖိလၢအိၣ်လၢတၢ်ချၢဒၣ်န့ၣ်မး ဖုဖုလဲၤဟ့ၣ်နၤတၢ်ဂီၤဖိတဘ့ၣ် နသးတီၣ်လီၤပှၤ. အဃိန့ၣ်ဒီး အဝဲတုၤလၢတၢ်မၤသကိးတၢ်နီၤ, အဝဲတၢ်သိၣ်လိတခါအံၤန့ၣ် ဟဲစးထီၣ်နီၤ တၢ်ပာ်လီၤတၢ်ဖံးတၢ်မၤစၢၤနီၤ, ဒီးပကဝီၤနွံဘ့ၣ်မး ဝံသးစူၤ ပှၤလၢအသ့ၣ်ညါလၢအမ့ၢ်ဝဲဒၣ်ကဝီၤပှၤနဲၣ်တၢ် ဟဲထီၣ် မ့တမ့ၢ်ဝဲဒၣ်ခၢၣ်စး ဟဲထီၣ်လၢယကပၤလံ မၤလံနီၤ, အဝဲတနံၤညါဒ်ပကဘၣ်မၤသကိး စံးဘျုးကစၢ် ကဲထီၣ် ပကဝီၤပှၤနဲၣ်တၢ် Texas လၢမုၢ်နံၤမုၢ်ထီၣ် ယတဲတဘၣ် ယကိးတဘၣ် ကွၢ်လၢသုတၢ်မ့ၢ်ဘၣ်သုသုဟဲ, ယသ့ၣ်ညါစးဆီမဲလးကၤ မုၢ်နံၤမုၢ်ထီၣ်န့ၣ် ယသရၣ်ဒီးထဲပှၤစဲးနီၤနီၤ, ယသရၣ်ဒ် အဝဲယတဲတၢ်မ့ၢ်ဝံၤန့ၣ် ယဂီၤလီၤမးမးယကွၢ်, အဝဲဒိၣ်တၢ်ဂီၤ ဒီနံၤနီၤ, ဒီနံၤပာ်လီၤဒီနံၤအီၤ, အဝဲထဲပှၤနဲၣ်တၢ်ဒဲးလဲၣ်လီၤနီၤ, အလၤလၤလၤ အဝဲန့ၣ် ကဝီၤနွံဘ့ၣ်နီၤ, အဝဲကဝီၤနွံဘ့ၣ်, ဒီးအဝဲပှၤနဲၣ်တၢ်သ့ၣ်တဖၣ် သးခုဒိၣ်မးလီၤ, အဝဲပှၤနဲၣ်တၢ်နထးကွၢ်, အဝဲနဲၣ်ဝံၤနဲၣ်နဲၣ်ဝံၤနဲၣ်လီၤ, အဝဲန့ၣ်န့ၣ် ပသရၣ်ဒိၣ်, ပသရၣ် အဝဲအံၤန့ၣ် ပကတဲလၢ မ့ၢ်ခၢၣ်စး လၢပမုၢ်နံၤကလံၤစိးခၢၣ်သးကဝီၤနီၤ, ကဲဂ့ၤလံ စံးဘျုးကစၢ်ယွၤလီၤ အိၣ်ဖဲန့ၣ် သးအိၣ်ဝဲဖဲန့ၣ်ဧါလဲၣ်, ကဲဂ့ၤလံ ယလံၤမုၣ်ဖိဝံၤလံဧါ, အဝဲတစူၢ် မ့ၢ်တစူၢ် ယဘၣ်တဲဒၣ်ခံမံးနံးနီၤ, စံးဘျုးကစၢ်ယွၤနီၤ, အဝဲသုကထံၣ်ဘၣ်တၢ်ဂီၤလီၤနီၤ, အါတက့ၢ်ယဲန့ၣ် အဝဲမ့ၢ်ဒၣ်တၢ်ဖံးတၢ်မၤလၢအိၣ်ဒီးအတၢ်ဟူးတၢ်ဂဲၤနီၤ, တၢ်ဟူးတၢ်ဂဲၤ, ဒီးစံးဘျုးကစၢ်ယွၤလီၤ, ပသရၣ် ယတဲနကသိၣ်လိတၢ် နကသိၣ်လိမနုၤလဲၣ်, ယဟ့ၣ်ပသရၣ်ခဲတဘျီဒီး ပသရၣ်ဒိၣ် သုလဲၤမၢအသ့ဧါ, ဒီးတံဒါ နမၤဘၣ်လံယီၤ, သရၣ်ဒိၣ်လၢထူ နမၤဘၣ်လံယီၤ, အိၣ်ဒီးအနီၢ်နီၢ်န့ၣ် တၢ်တနံၤညါကစၢ်ယွၤကတဲာ်ကတီၤနီၤ, အဃိဒီးပသးခုဒိၣ်မး ပထံၣ်လီၤဘၣ်ပသးနီၤ, သရၣ်ဘျီတဲနကမၤ နမၤဘၣ်လံဒီး မၤ တၢ်အိၣ်ပာ်ဒိၣ် တၢ်သးခုကစီၣ်တၢ်မၤဒီးအိၣ်ပာ်နီၤ, အဃိန့ၣ်ဒီး ယတဲတဲဘၣ် မ့မ့ၢ်လၢပသရၣ်ဒီးပဟ့ၣ်လၢညါပသရၣ်ဒိၣ်မတၤလဲၣ် သီမၢ သီမၢနီၤ, သီမၢဆံးဘါ ဒီးပမိၢ်သရၣ်မုၣ်ကၠိခိၣ်, အဝဲန့ၣ် ပကတဲယဟ့ၣ်အီၤလံာ်စီဆှံ, ပကမၤလၢ ဖံလံးပံးန့ၣ် ပှဲၤနံၣ်လဲၣ်လီၤ, ပသရၣ်မုၣ်ကၠိခိၣ်လၢ်ဝဲဒၣ်သၢနံၣ်န့ၣ် အဝဲတဲနဘၣ်မၤခဲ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 တၢ်ပှၤဒုးဆၢ, တၢ်တခါအဂ့ၢ်ဒ်နီၤ, အဃိဒီး မၤယွၤတၢ်လၢမနုၤလဲၣ် အမ့ၢ်တခါယကနၣ်တသ့လီၤ, ယသုပှၤန့ၣ်ဒီးနံၤဂၤလီၤတံၢ်ဧါ အဃိဒီးပစံးဘျုးကစၢ်ယွၤနီၤ, တဟါညါအံၤန့ၣ် တၢ်မၤသကိးတၢ်အဃိန့ၣ် ယကိးထီၣ်ဝဲဒၣ် ပပှၤနဲၣ်တၢ်ယွၤဒီး သုသ့ၣ်ညါဒ်အဝဲကဝီၤနွံကဝီၤ, အဝဲဒၣ်ထဲအိၣ်ကံကၠိဖဲလဲၣ်လီၤ, ပှၤဒ်န့ၣ် ပှၤနဲၣ်လီၤတၢ် တၢ်လၢပှၤနဲၣ်လီၤတၢ်နီၤ, လၢပမုၢ်နံၤကလံၤစိးခၢၣ်သးကဝီၤ ပသရၣ်လါလါတၢ်န့ၣ် အပၢ်န့ၣ်ဝဲဒၣ်ဆူၣ်မး မၤရ့နီၤ, အဝဲဒၣ်ကဘၣ်တဲအါအီၤတၢ်မၤမးနီၤ, တဲအါအီၤတၢ်မ့ၢ်တၢ်ပဒီပုၢ်ဝဲၢ်နီၤ မ့ၢ်ဧါ, မ့မ့ၢ်လၢတၢ်အိၣ်ဖှိၣ်ပူၤတဲ, တၢ်လံၤမုၣ်တထီၣ်ဒံးဘၣ်နီၤ, မ့ၢ်ထီၣ်အီၤယတဲသၢဘီဝံၤလီၤယတၢ်န့ၣ်, အါတက့ၢ်အိၣ်ဒၣ်သၢဘီသၢဘီလီၤ, စံးဘျုးကစၢ်ယွၤနီၤ, အဃိဒီး ပမၤသကိးတၢ်ဒီးပအိၣ်ဒီး ပသရၣ်သ့ၣ်တဖၣ်နီၤ, ဒီးယဲခီန့ၣ် ပမ့ၢ်ဘၣ်တဲဒီး ယမ့ၢ်ဒၣ်သုပုၢ်လီၤ, အါတက့ၢ်ယဝဲၢ်လဲလဲလီၤ, ယဟးအီၣ်မ့ၤ အဝဲဒၣ်ဟဲအသီခဲလီၤ ဟဲအသီခဲလီၤန့ၣ် ပှၤမၤတဘီန့ၣ် ဆူၣ်ဂ့ၤမး စံးဘျုးကစၢ်ယွၤနီၤ, အဃိန့ၣ် အဝဲန့ၣ်န့ၣ်လၢ တၢ်သးခုကစီၣ်